နၤလၢအဂ့ၤ ဒီပုၢ်ဒီဝဲၢ် ဟဲထံၣ်လိာ်ကဒီးသးသီတဘျီကဒီးမ့ၢ်နီၤ. အဝဲတနၤညါအီၤဒ်န့ၣ် အဲၣ်ဒိးဟဲတဲပၠးဝဲဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤတၢ်ကစီၣ်တခါအီၤဒ်န့ၣ် ယထံၣ်လၢထံၣ်လၢမုၢ်ဆါဂၤလံသနာ်က့အီၤဒ်န့ၣ် အဝဲဒၣ် ဒီပုၢ်ဒီဝဲၢ်ဃ့ထီၣ်ဝဲဒၣ်အဲၣ်ဒိးကနၣ်ဝဲဒၣ်မ့ၢ်နီၤ. တၢ်ဂ့ၢ်တခါအီၤဒ်န့ၣ် ဘၣ်တၢ်ကွဲးလီၤဝဲဒၣ်လၢ Salween Press အတၢ်ကွဲးအဖီခိၣ်မ့ၢ်နီၤ. သနာ်က့တၢ်ကစီၣ်တၢ်ဂ့ၢ်တၢ်ကျိၤအီၤဒ်န့ၣ် အိၣ်ဝဲဒၣ်ခံခါ, တဟါညါယကပာ်ဖျါန့ၢ်က့ၤဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤတၢတခါအီၤဒ်န့ၣ် မ့ၢ်ဝဲဒၣ်ဘၣ်ထွဲဘၣ်ဃးဝဲဒၣ်လၢ BGF သ့ၣ်တဖၣ်မ့ၢ်နီၤ. BGF သ့ၣ်တဖၣ်န့ၣ် အဝဲသ့ၣ်ဖဲလါအ့ဖြ့ၣ်အပူၤအံၤန့ၣ် ဖဲလါအ့ဖြ့ၣ်မ့ၢ်ထီၣ်န့ၣ် အဝဲသ့ၣ်ကပျူၤလဲက့ၤအသး ဒီးကထီထီၣ်ဝဲဖံဘၣ်ခိၣ်လၢ KNA အတၢ်ပနီၣ်ဝံၤအလီၢ်ခံန့ၣ် အဝဲသ့ၣ် ထီထီၣ်မ့ၢ်ဝံၤသနာ်က့ ကဒုးအိၣ်ထီၣ်က့ၤဝဲသုးသီ ဒီးကကရၢကရိဘၣ်ဂီၢ်ထီၣ်က့ၤအသုး, ဒီးအဝဲသ့ၣ်သုးသီသ့ၣ်တဖၣ်မ့ၢ်ဝံၤသနာ်က့န့ၣ် အဝဲသ့ၣ်တထီဒါဝဲတခးဝဲသုးမီၤစိရိၤဘၣ်, ဒီးဒ်န့ၣ်အသိးစ့ၢ်ကီး အဝဲဘၣ်ဃးလၢကညီဖီၣ်စုကဝဲၤကဒဲကဒဲ ပၣ်ဒ်ပတဲဒိ KNU KNLA မ့ၢ်ဂ့ၤဒီး ကညီဖီၣ်စုကဝဲၤကရၢလၢအဂၤနာ်က့န့ၣ် အဝဲသ့ၣ်တထီဒါက့ၤဝဲဘၣ်. အဝဲသ့ၣ်ကအိၣ်ဂဲၤဆၢထၢၣ်ဒၣ်တၢ်ဒ်တၢ်မုာ်တၢ်ခုၣ်အကျဲအသိးတဖုအသိးန့ၣ် အဝဲသ့ၣ်ပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤ အဝဲတၢ်ကစီၣ်တၢ်ဂ့ၢ်တခါ, ဒီးတၢ်ကစီၣ်ခံဂၤတခါန့ၣ် ကမ့ၢ်ဝဲဒၣ်လၢ KNU ဒူသထူၣ်ကီၢ်ရ့ၣ် လၢကၠဲၣ်ထိၣ်ကီၢ်ဆၣ်အပူၤ လၢပသ့ၣ်ညါဝဲလၢကၠဲၣ်ထိၣ် လၢအဝဲဒၣ် အဝဲတီၤကလ့လၢကၠဲၣ်ထိၣ်တပၤမ့ၢ်နီၤ, တမ့ၢ်တီၤကလ့လၢဖးအပၢ်မး, တီၤကလ့လၢကၠဲၣ်ထိၣ်တပၤန့ၣ် တီၤကလ့သဝီသးပှၢ်လၢ အဝဲလူၤကရၢကရိထီၣ်ဝဲပှၤသးစၢ် လၢကဘၣ်ကဲဝဲဒၣ်သုးမီၤစိရိၤ အဝဲသ့ၣ်တဖၣ်န့ၣ် အဝဲဘၣ်တၢ်ခးသံအီၤမ့ၢ်နီၤ, သဝီသးပှၢ်တဂၤန့ၣ် အဃိတၢ်ဂ့ၢ်တၢ်ကျိၤတခါန့ၣ်လီၤ. ပကလဲၤဝဲတၢ်ကစီၣ်တၢ်ဂ့ၢ်တၢ်ကျိၤတၢတခါဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်တၢ်ဂ့ၢ်တၢ်ကျိၤတခါအံၤန့ၣ် ဘၣ်တၢ်ကွဲးလီၤဝဲဖဲလါမၢ်ၡး 24 သီ 2024 နံၣ်, ပသ့ၣ်ညါဝဲဒၣ်လၢတၢ်ကစီၣ်ခိၣ်တီန့ၣ်ကွဲးဒ်အံၤ လါအ့ဖြ့ၣ်အပူၤနီၤ, အဝဲတၢ်ကထီထီၣ်ဝဲ KNA ဖံဘၣ်ခိၣ်တၢ်ပနီၣ်မ့ၢ်ဝံၤ ခဲလၢာ်ဒီး တဲဝဲဒၣ်ဆၢကတီၢ်ခဲအံၤ ပှၤလၢအနုာ်လီၤကဲ KNA အသုးနီၣ်ဂံၢ်အိၣ်ဝဲဒၣ် 1000 ဂၤ, အဂၤ 1000 ဘျဲၣ်ဃၣ်ဃၣ်ဒီး ထီၣ်ဝဲတၢ်မၤလိအဆၢကတီၢ်ဖၢမုၢ်န့ၣ်လီၤ တဲဝဲဒၣ်. ကညီဝဲဖီၣ်စုကဝဲၤတဖုလၢ ကညီဝဲဖီၣ်စုကဝဲၤတဖုလၢတဟံးဝဲဒၣ်သုးမီၤစိရိၤအလါလဲလၢၤဘၣ်ဒီး တအီၣ်ဝဲဒၣ်သုးမီၤစိရိၤ အဝဲအတၢ်ဟ့ၣ်သ့ၣ်တဖၣ်လၢၤဘၣ်ဒီး တၢ်အီၣ်သ့ၣ်တဖၣ်လၢၤဘၣ်ဒီး လၢတၢ်သ့ၣ်ညါဝဲလၢအမ့ၢ်ဝဲသုးမီၤစိရိၤအစုဒုၣ်စုတီၤအဖီလာ် BGF အသုးတဖၣ် အဝဲသ့ၣ်လၢထုးဖးက့ၤအသးဒီးသုးမီၤစိရိၤဝံၤအလီၢ်ခံ စးထီၣ်ဖဲလါအ့ဖြ့ၣ်အပူၤ ကထီထီၣ်က့ၤဝဲဒၣ် KNA အဖံဘၣ်ခိၣ်တၢ်ပနီၣ်ခဲလၢာ်န့ၣ် BGF KNA ပှၤဘၣ်မူဘၣ်ဒါလၢတပာ်ဖျါအမံၤဘၣ်တဂၤ စံးဝဲဒၣ်ဒ်အံၤန့ၣ်လီၤ. တဲဝဲဒၣ် သုးခိၣ်ဆံၣ်သူးတီခိၣ်ရိၣ်မဲဝဲဒၣ်ကညီသုးပၢၤကီၢ်ဆၢ BGF အကရၢအံၤ ဆီတလဲအသးဆူ KNA တၢ်ကရၢကရိဘၣ်ဆၣ်သနာ်က့ တုၤဆၢကတီၢ်ခဲအံၤဒၣ်လဲာ် ထီထီၣ်န့ၢ်ဝဲအသုးဖိလၢ KNA တၢ်ဖံဘၣ်ခိၣ်တၢ်ပနီၣ် တန့ၢ်ဝဲကိးဂၤဒဲးတဝံၤဝဲခဲလၢာ်ဒံးဘၣ်. BGF KNA ပှၤဘၣ်မူဘၣ်ဒါတဂၤ တဲကဒီးဝဲဒၣ်ဒ်အံၤ, ဆၢကတီၢ်ခဲအံၤ သုးမီၤစိရိၤပာ်လီၤတ့ၢ်ဝဲဒၣ် သုးရ့ၣ်သုးဒ့လၢအဝဲသ့ၣ်ရဲၣ်လီၤကျဲၤလီၤ လၢမီၤစိရိၤရဲၣ်လီၤကျဲၤလီၤပာ်တ့ၢ်ဝဲဒၣ် သုးရ့ၣ်သုးဒ့ ကျိၤအကျဲနီၤ သုးဟီၣ်ကဝီၤတဖၣ်အိၣ်ဒံးတၢ်ဒ် အဝဲသုးမီၤစိရိၤပာ်လီၤတ့ၢ်ဝဲသနူအကျိၤအကျဲအသိးလီၤ. ပတဆီတလဲအီၤ ဒီးဒုးအိၣ်ထီၣ်ဘၣ်လၢအသီနီတမံၤဒံးဘၣ်. ခီပညီန့ၣ် လၢ BGF ဖှဲးစံးထီၣ်ဝဲဒၣ် ပယီၤသုးမီၤစိရိၤဖှဲးစံးထီၣ်ဝဲဒၣ် BGF အဆၢကတီၢ်ခါမ့ၢ်နီၤ, ဖဲ BGF သ့ၣ်တဖၣ်အံၤ ထုးဖးက့ၤအသးဒီး DKBA အခါန့ၣ် ဝံၤလီၢ်ခံန့ၣ် ဒ်သိးတၢ်ရဲၣ်လီၤပာ်လီၤန့ၢ်အဝဲသ့ၣ်သုးန့ၣ် သုကဘၣ်ကဲတၢ်နါတ့ၢ်တၢ်နါန့ၣ်တၢ်နါသိ သုးရ့ၣ်သုးဒ့ထဲလဲၣ်ထဲလဲၣ်န့ၣ်န့ၣ် အိၣ်ဝဲလၢမီၤစိရိၤအပာ်လီၤန့ၢ်ဝဲအကျဲသနူဒ်န့ၣ်ဒ်လီၤ. သနာ်က့လၢအဝဲသ့ၣ်ကဆီတလဲလၢဝဲအသီန့ၣ် တအိၣ်ဒံးဘၣ်နီၤ. ဒီးတဲကဒီးဝဲဒၣ်နီၤ ဖဲပထီထီၣ် KNA ဖံဘၣ်ခိၣ်တၢ်ပနီၣ်မ့ၢ်ဝံၤခဲလၢာ်ဒီး တဲဝဲဒၣ် ပကက့ၤကရၢကရိကဒါက့ၤ ပသုးရ့ၣ်သုးဒ့ သုးဝဲၤလီၢ်လၢအသီလီၤ. ပမ့ၢ်ဒုးအိၣ်ထီၣ်ကဒါက့ၤ ပသုးရ့ၣ်သုးဒ့လၢအသီန့ၣ် သုးရ့ၣ်တရ့ၣ်သုးဒ့ သုးရ့ၣ်တရ့ၣ်န့ၣ် သုးရ့ၣ်တရ့ၣ်စုဒုၣ်စုတီၤအဖီလာ်န့ၣ် သုးဒ့ကအိၣ်ဝဲတုၤလၢယဲၢ်ဒ့ ခီပညီန့ၣ် သုးရ့ၣ်တရ့ၣ်န့ၣ် သုးဒ့ကအိၣ်ဝဲတုၤလၢယဲၢ်ဒ့ဒီး သုးရ့ၣ်န့ၣ် သုးရ့ၣ်ယဲၢ်ဘ့ၣ်ပာ်ဖှိၣ်သးန့ၣ် ကမ့ၢ်ဝဲဒၣ် ဒုးယၤဝဲၤလီၢ် ခီပညီ ဗျူဟာ တဗျူဟာ မ့ၢ်နီၤ ကမ့ၢ် ဗျူဟာ တဗျူဟာ အဝဲဒုးယၤဝဲၤလီၢ်ဟီၣ်ကဝီၤ ဒုးယၤတၢ်လီၢ်တတီၤ ကဒုးအိၣ်ထီၣ်ဝဲဒ်န့ၣ် ခီပညီသုးရ့ၣ်တရ့ၣ်န့ၣ် သုးဒ့ကအိၣ်ဝဲယဲၢ်ဒ့ သုးရ့ၣ်ယဲၢ်ရ့ၣ်ပာ်ဖှိၣ်အီၤဒ်န့ၣ် ကဒုးအိၣ်ထီၣ်ဝဲ ဗျူဟာ ဟီၣ်ကဝီၤ ဒုးယၤဝဲၤလီၢ်တၢ်လီၢ်တတီၤဒ်န့ၣ် ကမၤဝဲဒ်န့ၣ်မ့ၢ်နီၤ. ကဘၣ်အဝဲဒ်န့ၣ် ခီပညီ ဗျူဟာ အတၢ်လီၢ်မ့ၢ်နွံ ဗျူဟာ မ့ၢ်နီၤ အဝဲတၢ်အဝဲတတီၤဒ်န့ၣ် တဲဝဲ ခီပညီလၢမ့ၢ်အိၣ်ဝဲအရ့ၣ် ပတဲတၢ်ဒိလီၤမ့ၢ် မ့ၢ်အိၣ်ရ့ၣ် 100 ယဲၢ်ရ့ၣ်တတီၤရ့ၣ်တတီၤဒ်န့ၣ် မ့ၢ်ဝံၤလီၤဒ်န့ၣ် တဲဝဲဒၣ်မ့ၢ်နီၤ အဝဲလၢကဒုးအိၣ်ထီၣ်သုးက့ပတီၢ်ဒီး အဝဲသ့ၣ်တအိၣ်ဒီးတၢ်ရဲၣ်တၢ်ကျဲၤနီတမံၤဘၣ်. ခီပညီလၢ ကမၤဝဲဖဲသုးရ့ၣ်ဒီး အဝဲဒုးယၤဝဲၤလီၢ်တၢ်လီၢ်ဒ်န့ၣ်လီၤ. လၢကဒုးအိၣ်ထီၣ်ဝဲသုးက့ပတီၢ်ထဲ လၢသုးက့ပတီၢ်ဒီး အဝဲသ့ၣ်တအိၣ်ဒီးတၢ်ရဲၣ်တၢ်ကျဲၤဘၣ်န့ၣ်လီၤ တဲဝဲဒၣ်. ပကရၢကရိထီၣ်က့ၤသုးရ့ၣ်သုးဒ့အသီ မ့ၢ်ဝဲသနာ်က့ တဲဝဲဒၣ် မ့ၢ်ဝဲသနာ်က့ ပမ့ၢ်ဒုးအိၣ်ထီၣ်က့ၤပသုးရ့ၣ်သုးဒ့အသီ ခီပညီန့ၣ် ကဆီလီၤက့ၤဝဲလၢအသ့ၣ်နီၢ်ကစၢ်တၢ်ဘၣ်သး တမၤဝဲဒ်သိးသုးမီၤစိရိၤရဲၣ်လီၤကျဲၤအီၤန့ၢ်ဝဲသ့ၣ်လၢၤဘၣ်, ကမၤဝဲဒ်အသ့ၣ်နီၢ်ကစၢ်တၢ်ဘၣ်သး ကကရၢကရိရဲၣ်ကျဲၤဘၣ်ထီၣ်ဝဲ မ့ၢ်ဝံၤသနာ်က့ဒ်န့ၣ်န့ၣ် တဲဝဲဒၣ် အဝဲ ပတဒုးဝဲဒၣ်သုးမီၤစိရိၤဘၣ်, ခီပညီတဒုးဝဲသုးမီၤစိရိၤဘၣ်, တခးဝဲ, ခီပညီပှၤမ့ၢ်ဟဲခးတခး ပှၤမ့ၢ်တခးဘၣ်ဒီး အဝဲသ့ၣ်ကအိၣ်ဒၣ်တၢ်ဒ်န့ၣ်လီၤမးနီၤ, တထီဒါဝဲသုးမီၤစိရိၤဘၣ်, ဒီး အဝဲ KNU KNLA ဒီးကညီဖီၣ်စုကဝဲၤကရၢအဂၤတဖၣ်သနာ်က့ ပတက့ၤ အဝဲဒုးဆၢဝဲသ့ၣ်ဒီးတထီဒါဝဲသ့ၣ်စ့ၢ်ကီးဘၣ်, လၢပကထီဒါက့ၤလိာ်သးကဒဲကဒဲအဂီၢ်နာ်က့ တၢ်ရဲၣ်တၢ်ကျဲၤတအိၣ်ဝဲဘၣ်န့ၣ်လီၤ. ခီပညီန့ၣ် ကအိၣ်ဒၣ်တၢ်န့ၣ်လီၤ. ပကအိၣ်ဂဲၤဆၢထၢၣ်ဝဲဒ်တၢ်မုာ်တၢ်ခုၣ်အကျိၤအကျဲသနူအသိးလီၤ. ခီပညီကအိၣ်ဂဲၤဆၢထၢၣ်အသးသးတဖုလီၤ, ကအိၣ်ဝဲ အေးဆေး ဒ်တၢ်မုာ်တၢ်ခုၣ်အကျဲအသိးသးတဖုဒီး တမၤဘံဘူကးသးကသးလၢ တၢ်ဒုးတၢ်ယၤနီတမံၤဘၣ်. ခီပညီပှၤမ့ၢ်လဲၤမၤမးဒီးကမၤဝဲဒ်န့ၣ်မးနီၤ, ဖျါဒ်န့ၣ်န့ၣ်လီၤ. ဒီး တၢ်မ့ၢ်ဒုးအိၣ်ထီၣ်ကဒါက့ၤသုးရ့ၣ်သုးဒ့လၢအသီန့ၣ် ဆၢကတီၢ်ခဲအံၤလၢအသုးဂံၢ်ဘါအဖီခိၣ်န့ၣ် ကန့ၢ်ဝဲသုးရ့ၣ်အဘ့ၣ် 30 ဘျဲၣ်လီၤ. ခီပညီန့ၣ်လၢ BGF အသုးရ့ၣ် KNA သုးရ့ၣ် သုးဖိခဲလၢာ် လၢပာ်ပနီၣ်ဝဲအသုးဂံၢ်ဘါအဖီခိၣ်န့ၣ် အသုးမ့ၢ်ကဒုးအိၣ်ထီၣ်ဝဲသုးရ့ၣ်သုးဒ့လၢအသီသနာ်က့န့ၣ် အဝဲအသုးရ့ၣ်န့ၣ်လီၤစဲးခဲ မ့ၢ်ဒုးအိၣ်ထီၣ်ဝဲန့ၣ် ကန့ၢ်ဝဲအသုးရ့ၣ် 30 ဘျဲၣ်ညါ သုးရ့ၣ် 30 ဘျဲၣ်လီၤ. အဝဲန့ၣ် မ့ၢ်ဝဲပှၤနီၣ်ဂံၢ်လၢအိၣ်ပာ်လၢစရီပူၤခဲလၢာ်လံ. ခီပညီပှၤနီၣ်ဂံၢ်လၢအိၣ်ပာ်လၢစရီပူၤန့ၣ် ကဒုးအိၣ်ထီၣ်ဝဲကန့ၢ်တုၤလၢအသုးရ့ၣ်ဘ့ၣ် 30 ဘျဲၣ်ညါ, ဒီးဆၢကတီၢ်ခဲအံၤ ပသုးဂံၢ်ဘါအိၣ်ဝဲဒၣ် 1000 ဘျဲၣ်လံန့ၣ်လီၤ တဲဝဲဒၣ်မးနီၤ. KNA အသုးန့ၣ် အိၣ်ဝဲဒၣ်ဂံၢ်ဘါ 1000 ဘျဲၣ်လံန့ၣ်လီၤ တဲဝဲဒၣ်. စးထီၣ်ဖဲသုးမီၤစိရိၤထုးထီၣ်ဝဲတၢ်ကဘၣ်နုာ်လီၤကဲသုးသဲစးတၢ်ဘျၢဝံၤအလီၢ်ခံန့ၣ် တဲဝဲဒၣ် ပှၤလၢအဘၣ်သးကဲသုးဒီး အဝဲဒၣ် အဝဲသ့ၣ်ဘိးဘၣ်ရၤလီၤဝဲလၢတၢ်ကဘၣ်ကဲသဲအလီၢ်ခံဝံၤန့ၣ် ပှၤလၢအဘၣ်သးကဲသုးဒီးအနီၢ်ကစၢ်ဒၣ်ဝဲဟဲကဲသုး လၢအဝဲသ့ၣ်သုးအကျါ ဒီးလၢ KNA အကျါန့ၣ် အနီၣ်ဂံၢ်အိၣ်ဝဲ 1000 ဘျဲၣ်န့ၣ်လီၤ တဲဝဲဒၣ်. ပှၤသ့ၣ်တဖၣ်အံၤမ့ၢ်ဒၣ်နီၢ်ကစၢ်ဘၣ်သးဟဲကဲသုးလဲလဲလီၤမးနီၤ. ခီပညီအဲၣ်ဒိးတဲဝဲဒ်န့ၣ် မ့ၢ်တမ့ၢ်ဒီးအဝဲကမ့ၢ်ဒ်ပာ်ဖျါဝဲအသိးလီၤမးနီၤ. သနာ်က့ဒီး မ့တမ့ၢ်ဘၣ်ဒီးသဝီဖိတနီၤလၢကတူၢ်ဘၣ်ကဝီၤအသိးနီၤ တဲဝဲလၢတၢ်ဟဲထိ 1000 ဘျဲၣ်လံ. ဒီးဆၢကတီၢ်ခဲအံၤ ပှၤသီသ့ၣ်တဖၣ်အံၤန့ၣ် ဘၣ်တၢ်သိၣ်လိဝဲသ့ၣ်လၢသုးတၢ်သိၣ်လိလံန့ၣ်လီၤ. ဒီးလါလၢကဟဲဒၣ်ခဲကတဘ့ၣ်ကဒီးဆူမဲာ်ညါလၢခါလၢကဟဲန့ၣ် တဲဝဲဒၣ် ပှၤလၢကဟဲဒီးဟဲကဲကဒါဝဲ KNA သုးန့ၣ် အိၣ်အါန့ၢ်ဒံးအလီၢ်တဖၣ် အစးတဖၣ်အစးလီၤ တဲဝဲဒၣ်. တဲဖျါထီၣ်ဝဲဒ်န့ၣ်စ့ၢ်ကီးလီၤ. KNA ပှၤမူဘၣ်ဒါတဂၤန့ၣ် တဲဖျါဒ်န့ၣ် တပာ်ဖျါမံၤဘၣ်နီၤ. ပှၤလၢအထုးထီၣ် ပှၤလၢအထုးဖးက့ၤအသးဒီး သုးမီၤစိရိၤ ဒီးအဝဲ KNA အံၤ ဒုးကရၢကရိထီၣ်က့ၤအသးလၢ KNA အံၤ ဆၢကတီၢ်တုၤခဲအံၤဒၣ်လဲာ်န့ၣ် အဝဲသ့ၣ်တဟံးန့ၢ်လါလဲလၢသုးမီၤစိရိၤအိၣ်လၢၤဘၣ်. တအီၣ်ဝဲသုးမီၤစိရိၤလါလဲဘၣ်ဒီးတၢ်မၤစၢၤသ့ၣ်တဖၣ်ဘၣ်. အိၣ်ဒၣ်တၢ်ဒ်အံၤဒီး မ့မ့ၢ်လၢအဝဲသ့ၣ်သုးကဒဲကဒဲ မၤစၢၤက့ၤလီၤအသးလၢသုးဖိဟံၣ်ဖိဃီဖိသ့ၣ်တဖၣ်လၢ တၢ်အီၣ်တၢ်အီန့ၣ်လီၤ. ခီပညီဒ်လါလဲဒ်တအီၣ်လၢၤနီတဂၤဘၣ်. တအီၣ်သုးမီၤစိရိၤလါလဲဘၣ်, အသ့ၣ်တအီၣ်လၢၤလါလဲအံၤဘၣ်. သနာ်က့လၢအသ့ၣ်သုးရ့ၣ်သုးထံးဒၣ်ဝဲ အသ့ၣ်ဟီၣ်ကဝီၤဒီး အသ့ၣ်သုးဖိသံၣ်ဖိဒီး မၤစၢၤဝဲလၢတၢ်အီၣ်တၢ်အီသ့ၣ်တဖၣ်ဒီးအိၣ်ဝဲလီၤမးနီၤ. ဘၣ်ဆၣ်သနာ်က့ ပသုးဖိတဖၣ်တဘျီတခီၣ် ပဟ့ၣ်ဒုးသူဝဲ ကိၣ်ပှ့ၤတၢ်သူတၢ်စွဲ တဆံးတက့ၢ်အိၣ်ဝဲလီၤန့ၣ် အဝဲတဘျီတခီၣ်န့ၣ် အဝဲစံးဝဲဒၣ်န့ၣ်လီၤ. တၢ်တခါန့ၣ်ဒုး အဝဲခဲလၢာ်လီၤမးနီၤ, တဘျီတခီၣ်ဒီးသုးဖိနာ်က့သ့ၣ်ဒီး ဟ့ၣ်ဒုးလိၣ်ဝဲကိၣ်ပှ့ၤသ့ၣ်ကဒံဒါမးနီၤ, အိၣ်စ့ၢ်ကီးလီၤ. အဝဲမ့မ့ၢ်လၢသုးတဖုတဖုအံၤဒုး တၢ်သူတၢ်စွဲဖီခိၣ် လၢတၢ်လိၣ်တၢ်လဲၤဖီခိၣ်တဆံးတက့ၢ်ဒုး အဝဲကိၣ်ပှ့ၤမ့ၢ်မတၤဖိဒီးပှၤဟ့ၣ်လီၤလီၤမးနီၤ. အဝဲလၢ အဝဲအကရၢကရိတဖုဒီးတဖု အဝဲတၢ်အိၣ်သးဖီခိၣ်န့ၣ် ဒ်ဒုးမ့ၢ်စ့ၢ်ကီးလီၤ တဲဝဲဒၣ်. ဒီး အဝဲတဲကဒီးဝဲဒ်အံၤမးနီၤ, အဝဲပတဲဒိဝဲလၢ BGF KNA ပှၤမူဘၣ်ဒါတဲဝဲဒၣ် အဲၣ်ဒိးဒုးသ့ၣ်ညါဘၣ်ထံဖိကီၢ်ဖိကမျၢၢ်ခဲလၢာ်ဒ်အံၤလီၤ. လ့ၤတက့ၤပတပာ်ဖှိၣ်မၤသကိးတၢ်ဒီးသုးမီၤစိရိၤလၢၤဘၣ် တဲဝဲဒၣ်. သုးဖိသံၣ်ဖိတနီၤ မ့ၢ်တဒုးသ့ၣ်ညါအသုးရ့ၣ်သုးဒ့သုးခိၣ်သုးနၢ်တဖၣ်ဘၣ်ဒီး မ့ၢ်ထီထီၣ်သုးမီၤစိရိၤတၢ်ပနီၣ်ဒီး BGF ဖံဘၣ်ခိၣ်တၢ်ပနီၣ်တပူၤဃီန့ၣ် တမ့ၢ်ဝဲ KNA အပှၤဘၣ်နီၤ, တမ့ၢ်ဝဲ BGF KNA အပှၤဘၣ်န့ၣ်လီၤ. တဲဝဲဒၣ် ပှၤသ့ၣ်တဖၣ်န့ၣ် BGF ပှၤဘၣ်မူဘၣ်ဒါ အဝဲတဂၤစံးဝဲဒၣ်ဒ်န့ၣ်န့ၣ်လီၤ. ခီပညီန့ၣ် ပှၤလၢ အဝဲသုးဖိလၢတအဲၣ်ဒိးကနၣ်ဂ့ၤ တၢ်ကရၢကရိ ကလုၢ်ဘၣ် မၤဖဲအသးဒီးထီထီၣ်ဝဲ BGF ဒၣ်အသး ထီထီၣ်ဝဲသုးမီၤစိရိၤတၢ်ပနီၣ်တဖၣ်န့ၣ် အဒ်န့ၣ် တဘၣ်ထွဲဘၣ်ဃးဝဲဒီး BGF KNA တဖုအံၤလၢၤဘၣ်နီၤ တဲဝဲဒ်န့ၣ်. အဝဲသုးမီၤစိရိၤတကပၤနာ်က့ လၢပကက့ၤပာ်ဖှိၣ်မၤသကိးက့ၤတၢ်ဒီးအဝဲသ့ၣ်အဂီၢ် ဟဲတၢၣ်ပီတၢၣ်ပီဒီးပှၤထီဘိလီၤ. ဘၣ်ဆၣ်ပဝဲဒၣ် KNA တကပၤ လ့ၤတက့ၤပတတူၢ်လိာ်ဘၣ် တဲဝဲဒၣ်မးနီၤ. သုးမီၤစိရိၤတကပၤနီၤ တဲဝဲဒၣ် ဟဲတၢၣ်ပီတၢၣ်ပီဝဲတလီၢ်လီၢ်လီၤ. ဒီးသုးမီၤစိရိၤတကပၤတဲန့ၢ်အဝဲသ့ၣ် တဲန့ၢ်အဝဲသ့ၣ်, နသုမ့ၢ်က့ၤပာ်ဖှိၣ်မၤသကိးက့ၤတၢ်ဒီးပှၤ, ဒီးမၤစၢၤက့ၤပှၤန့ၣ်, ဘၣ်ဃးဒီး KNU ဒူပျၢ်ယၤကီၢ်ရ့ၣ် KNLA သုးက့နီၣ်ဂံၢ် 6 ဟီၣ်ကဝီၤပူၤ, ဃိၣ်သၢဖျၢၣ်အဝ့ၢ်ဒီးကျဲမုၢ်ကတၢၢ်တၢၢ်န့ၣ် ပကဒုးပၢက့ၤနသုလၢာ်လၢာ်ဆ့ဆ့န့ၣ်လီၤ. ဘၣ်ဆၣ်သနာ်က့ KNA တကပၤလၢကတူၢ်လိာ်ဝဲ တၢ်ဂ့ၢ်အံၤအဖီခိၣ် ဒ်သုးမီၤစိရိၤ တၢ်ဟဲတၢၣ်ပီၣ်တၢၣ်ပီအသိးအံၤ တၢ်ရဲၣ်တၢ်ကျဲၤတအိၣ်ဝဲနီတစဲးဘၣ်န့ၣ်လီၤ. ခီပညီတတူၢ်လိာ်ဝဲလ့တက့ၤဘၣ်မ့ၢ်နီၤ. KNA ခိၣ်နၢ်တဂၤစံးဝဲဒ်အံၤလီၤ. ဆၢကတီၢ်ဖဲပထုးဖးပသးဒီးသုးမီၤစိရိၤအခါန့ၣ် အဝဲသ့ၣ်အိၣ်ဒီးတၢ်ရဲၣ်တၢ်ကျဲၤ, ပဝဲသ့ၣ်ပအိၣ်ဒီးတၢ်ရဲၣ်တၢ်ကျဲၤလၢ ပကက့ၤပာ်ဖှိၣ်မၤသကိးက့ၤတၢ်ဒီး DKBA န့ၣ်လီၤ. ခီဖျိ BGF တၢ်လီၤဖးအံၤ ပဟးထီၣ်ဝဲဒၣ်လၢ DKBA ဒီးပထုးဖးပသးန့ၣ်လီၤ. ဘၣ်ဆၣ်သနာ်က့ လၢ DKBA အကျါန့ၣ် ဘၣ်ဃးဒီးတၢ်ဘူၣ်တၢ်ဘါအသုးအဂၤတဖုအိၣ်စ့ၢ်ကီးအဃိ ဒ်အမ့ၢ် KNA ကညီကလုာ် သုးမုၢ်ဒိၣ်တၢ်ကရၢကရိအသိး ပဆၢတဲာ်တူၢ်လိာ်က့ၤဝဲလၢ KNA အသိး ပကရၢကရိက့ၤပသးလီၤ. ဘၣ်ဃးတၢ်ဂ့ၢ်အံၤ BGF KNA ပှၤဘၣ်မူဘၣ်ဒါတဂၤလၢတၢ်ပာ်ဖျါမံၤ စံးဘၣ်ဝဲဒၣ် Salween Press န့ၣ်လီၤ. ခီပညီဒီးအဝဲ လၢခိၣ်သန့ၣ် သ့ၣ်အိၣ်ဒီးဖဲထုးဖးသးဒီးပယီၤဝံၤန့ၣ် ဒိးလၢကက့ၤပာ်ဖှိၣ်က့ၤအသးဒီးအဝဲသ့ၣ် DKBA ခီပညီဒီး အဝဲ BGF န့ၣ် အဝဲခွဲးထၢထီၣ်က့ၤသး DKBA ပူၤမ့ၢ်နီၤ. ဖဲန့ၣ်အခါန့ၣ် ခါမူဒီးအဝဲ မီၤဆ့ၣ်သူးဘၢၣ်စၢၤဖဲ ပြဿနာ ဖဲန့ၣ်မ့ၢ်နီၤ. အဝဲသ့ၣ်အီၤဒုးလၢခံလီၤဒုးဒီး ခီပညီ DKBA န့ၣ် အိၣ်ဝဲခံဖုန့ၣ် အိၣ်ဝဲလၢ အဝဲ DKBA ကညီမၤဘျုးသုးမုၢ်ဒိၣ်တဖု, DKBA လၢသီခါသုးမုၢ်ဒိၣ်တဖုဖျါဒ်န့ၣ်, အကၠိပံၣ်ရိအိၣ်ဝဲဘံၣ်ခိၣ်ဖှဲးဒီးအဝဲဘိးစတံဖှဲးဒ်န့ၣ်မ့ၢ် ခံဖုမ့ၢ်နီၤ. ခံဖုဘၢၣ်စၢၤအဃိန့ၣ် အဝဲသ့ၣ်တနုာ်လီၤဘံဘူလီၤ ဒီးအဝဲသ့ၣ်မၤအါထီၣ်က့ၤဝဲကရၢကရိဝဲလၢ KNA လၢကညီဒီကလုာ်ကရၢနီၤ. အဃိန့ၣ် မုၢ်ယဲၢ်န့ၣ် အိၣ်ခွံဘိဒီပုၢ်ဒီဝဲၢ်, အခဲန့ၣ် အိၣ်ဝဲဒၣ် KNA, KNLA အိၣ်ထီၣ်လံ, ဒီးအဝဲဒၣ် DKBA အိၣ်ထီၣ်လံ, KNU, KNLA PC အိၣ်လံ, ဒီး BGF အိၣ်လံ, ဒီးအဝဲဒၣ် KTLA အိၣ်လံ, KNA အိၣ်လံ, မုၢ်ယဲၢ်ခွံဘိ အိၣ်ထီၣ်သၢဘိဒံး ဒီပုၢ်ဒီဝဲၢ် မ့ၢ်ပှဲၤထီၣ်သၢဘိမးဘၣ်ဒီးတၢ်သဘျ့ကန့ၢ်နီၤ. အိၣ်ထီၣ်သၢဘိဒံး တမၤအါထီၣ်တလိၣ်ဘၣ်မ့ၢ်နီၤ. အဝဲ တဖုတဖုနီၤ အိၣ်တဖုဃီဒီးတဂ့ၤဘၣ်မ့ၢ်နီၤ. မ့ၢ်အိၣ်တဖုဃီန့ၣ် အီၣ်ဘၣ်အီဘၣ်တဘျဲဘၣ်, ဒီးဒုးဘၣ်တၢ်တယံာ်ဘၣ်မ့ၢ်နီၤ. မ့ၢ်အိၣ်အဖုမ့ၢ်အါဒ်အံၤဒီး နၤကဲကၠီၤပၤ ယၤကဲကၠီၤပၤ ကိညၣ်စဲးမ့ၢ်နီၤ. ညၣ်လံအဘိဒီးအပူၤဒီးလီၤ. ပှၤသးပှၢ်တဲဝဲ ညၣ်လံအဘိဒီးအပူၤဒီး, မ့ၢ်အိၣ်တဖုဃီန့ၣ် တဂ့ၤဘၣ် တကဲအလိၣ်ထီၣ်ဘၣ်, တပိၢ်တလိၣ်အီၤဒီးပဒဲတဒုနီၤ. အဃိန့ၣ် မၤတဘၣ်နီတကၠိၢ်ဘၣ် ဟီၣ်ခိၣ်ချၢအံၤနီၤ. ပှၤသးပှၢ်တဲကၠိဒၣ်အဃိန့ၣ် ဟီၣ်ခိၣ်ဖီလာ်အိၣ်ထဲထံ လဲၤတပူၤသံတပူၤသံလီၤ. ကဲဝဲညီန့ၣ်မ့ၢ်နီၤ. ပကလဲၤကဒီးတၢ်ကစီၣ်လၢခံဂၤတခါ ဘၣ်ထွဲဘၣ်ဃးဝဲလၢတၢ်ခးသံဝဲ အဝဲသဝီသးပှၢ်တဂၤလၢအအိၣ်ဝဲဒၣ်လၢကၠဲၣ်ထိၣ်ကီၢ်ဆၣ်လၢတီၤကလ့ကၠဲၣ်ထိၣ်တပၤမ့ၢ်နီၤ. တမ့ၢ်တီၤကလ့လၢဖးတပၤဘၣ်, တီၤကလ့ကၠဲၣ်ထိၣ်တပၤ သဝီသးပှၢ်တဂၤအံၤနီၤ ခီဖျိလၢအဝဲဟးကရၢကရိထီၣ်ဝဲ သုးမီၤစိရိၤ အဝဲတၢ်ရဲၣ်တၢ်ကျဲၤအိၣ်လၢတၢ်ကထၢသုးသီအဃိ ဟးကရၢကရိသးစၢ်ဒီးဘၣ်တၢ်ခးသံအီၤန့ၣ်လီၤ. တၢ်ဂ့ၢ် တၢ်ကွဲးလီၤဝဲဒၣ်န့ၣ် ဟဲဝဲဒၣ်လၢသးလွံၢ်တၢ် တဲလၢခါမ့ၢ်နီၤ. ကွဲးဝဲဒ်လဲၣ်န့ၣ် KNU ဒူသထူၣ်ကီၢ်ရ့ၣ် ကၠဲၣ်ထိၣ်ကီၢ်ဆၣ် KNLA သုးက့နီၣ်ဂံၢ် 1 တၢ်ပၢဟီၣ်ကဝီၤလၢပယီၤတၢ်ကွဲးအပူၤဒုးကွဲးဝဲလၢ အဝဲတလၢၤကီၢ်ဆၣ်မ့ၢ်နီၤ. တဲဝဲတလၢၤကီၢ်ဆၣ်ကၠဲၣ်ထိၣ်မ့ၢ်နီၤ. ဘၣ်ဆၣ်သနာ်က့ဟီၣ်ကဝီၤဝဲန့ၣ် မ့ၢ်ကွၢ်န့ၣ် အိၣ်လၢ KNU ပူၤအါတကဲး အဝဲဘီလီၤကျိတခီတဝၢ်မ့ၢ်နီၤ. ဒီးဖဲကၠဲၣ်ထိၣ်သဝီပူၤ လၢအမ့ၢ်ဝဲဒၣ်တီၤကလ့ sorry လၢကၠဲၣ်ထိၣ်ကီၢ်ဆၣ်အပူၤန့ၣ် လၢအမ့ၢ်ဝဲဒၣ်တီၤကလ့သဝီ လၢတၢ်ကဘၣ်ကဲသုးမီၤစိရိၤသုးအဂီၢ် ပှၤလၢအဟးမၢန့ၢ်ဆူၣ်ပှၤသဝီဖိသးစၢ်သဝီဖိ ဟးကရၢကရိတၢ်တဂၤ ဘၣ်တၢ်ခးသံအီၤန့ၣ်လီၤ. ကၠဲၣ်ထိၣ်ကီၢ်ဆၣ်တီၤကလ့သဝီ သဝီသးပှၢ်အံၤ လၢတၢ်ကဖီၣ်အီၤအခါ အဝဲတဒိးဖီၣ်သးဘၣ်ဒီးခးဆၢကဒါက့ၤဝဲပှၤတၢ်ပၢၢ်ဆၢသုးပာ်ဖှိၣ်တဖၣ်အဃိ ဘၣ်တၢ်ခးသံ ဘၣ်တၢ်ခးဆၢက့ၤအီၤဒီး သံဝဲဒၣ်န့ၣ်လီၤ. ဘၣ်ဃးတၢ်ဂ့ၢ်အံၤ ကၠဲၣ်ထိၣ်ပှၤတၢ်ပၢၢ်ဆၢသုးပာ်ဖှိၣ်တဖၣ်ပာ်ဖျါထီၣ်ဝဲတၢ်ကစီၣ်န့ၣ်လီၤ. တဲဝဲဒၣ် တၢ်ကဲထီၣ်သးမ့ၢ်ဝဲဒၣ်ဖဲလါမး 24 သီ 2024 အနံၣ် ဂီၤခီ 9 နၣ်ရံၣ်အဆၢကတီၢ် သဝီသးပှၢ်ဝဲအံၤ အဝဲအိၣ်လၢအဟံၣ်ဒီး ဒိးထီၣ်စဲးကဲး ဒ်သိးကလဲၤဝဲဆူ အဝဲဒၣ် အခီပညီန့ၣ် သဝီကရူၢ်အရူန့ၣ်လီၤ. အခီပညီန့ၣ် မ့ၢ်ဝဲဒၣ် အုပ်ချုပ်ရေးမှူး မ့ၢ်နီၤ. ယွၤအုပ်ချုပ်ရေးမှူး န့ၣ် လၢအပူၤကွံာ်န့ၣ် အကိးယွၤသယံဒီး ခ့ၣ်တိတဲာ်တကိးလၢယွၤအုပ်ချုပ်ရေးမှူး ဒ်န့ၣ်မ့ၢ်နီၤ. ဒီးအဝဲကလဲၤဝဲလၢရူန့ၣ်လီၤ. ဖဲအဝဲလဲၤဝဲတုၤဖဲ အဝဲသုးမီၤစိရိၤ ခမရ 2 အဝဲသုးရ့ၣ်အစခါအကပၤအခါန့ၣ် ဖဲကျဲလီၤညၢၣ်ဖဲန့ၣ်မ့ၢ်နီၤ ကျဲတရံးသး ခီပညီကျဲဖးဒ့ကျဲတရံးသးဖဲန့ၣ်န့ၣ် ဘၣ်တၢ်ခးသံအီၤဖဲန့ၣ်န့ၣ်လီၤ. တဲဝဲဒၣ် ဘၣ်တၢ်ဖီၣ်န့ၢ်က့ၤ ဘၣ်တၢ်ဖီၣ်န့ၢ်က့ၤအီၤလၢအသံစိၣ်န့ၣ်လီၤ. တဲဝဲဒၣ် ခီဖျိတၢ်ကဖီၣ်အီၤအခါ အဝဲတဒိးဖီၣ်သးဘၣ်ဒီး ခးဆၢဝဲ ပှၤတၢ်ပၢၢ်ဆၢဖိသ့ၣ်တဖၣ်ဒီး အဝဲဘၣ်တၢ်ခးသံအီၤန့ၣ်လီၤ. သဝီသးပှၢ်ဝဲအံၤ သဝီပူၤပှၤသးစၢ်တဖၣ်လၢကဘၣ်ကဲဝဲ သုးမီၤစိရိၤအသုး သုးမီၤစိရိၤပာ်လီၤဝဲသဲစးတၢ်ဘျၢ တၢ်ကဘၣ်ကဲဝဲသုးမီၤစိရိၤအသုးအံၤ အဝဲဟးထၢဝဲပှၤသးစၢ်စရီ ဟးကရၢကရိထီၣ်ပှၤသဝီဖိတဖၣ်အဃိ အဝဲအိၣ်ဒီးတၢ်ရဲၣ်တၢ်ကျဲၤလၢ လါမး 25 သီ 2024 အနံၤန့ၣ် အဝဲအိၣ်ဒီးတၢ်ရဲၣ်တၢ်ကျဲၤလၢ အဝဲကမၤဝဲဒၣ် အဝဲလၢတၢ်ကဘၣ်ကဲသုးအဂီၢ်န့ၣ် တၢ်ကဘၣ်ဖီၣ်မဲ ဒီးတၢ်ကဘၣ်ဃုထၢထီၣ်ပှၤကညီကရ့ထီၣ်ပှၤကညီဝဲ အဝဲအိၣ်ဒီးအတၢ်ရဲၣ်တၢ်ကျဲၤဒ်န့ၣ်အသိး ဒီးဘၣ်တၢ်ခးသံစိအီၤဖဲလါမး 24 သီ 2024 အနံၤ ဂီၤခီ 9 နၣ်ရံၣ်န့ၣ်လီၤ. တဲဒၣ် ကၠဲၣ်ထိၣ် အဝဲကၠဲၣ်ထိၣ်တီၤကလ့သဝီ သဝီသးပှၢ်အံၤ ကၠဲၣ်ထိၣ်ပှၤတၢ်ပၢၢ်ဆၢဖိ KRF ဒီးမ့ၢ်ဝဲကၠဲၣ်ထိၣ် Revolution Force မ့ၢ်နီၤ ဒီးပကဖ ပာ်ဖှိၣ်ထီၣ်အသးဒီး ရှဲပျီကွံာ်အီၤန့ၣ်လီၤ. တဲဝဲဒၣ် ဖဲတၢ်ခးဆၢအဝဲသ့ၣ်အခါန့ၣ် ခီပညီဖဲသဝီသးပှၢ်တဂၤအံၤ က့ၤခးဆၢဒၣ်ပှၤတၢ်ပၢၢ်ဆၢဖိအခါန့ၣ် တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်ဒုးတအိၣ်နီတဂၤဘၣ်. ဒ်သိးတၢ်ထုးထီၣ်ပာ်လီၤတၢ်ကလုၢ်တၢ်ဟ့ၣ်ပလီၢ်အသိး KNU ကၠဲၣ်ထိၣ်ကီၢ်ဆၣ်အပူၤ ပှၤတၢ်ပၢၢ်ဆၢသုးပာ်ဖှိၣ်တဖၣ်ဟ့ၣ်ပလီၢ်တ့ၢ်ဝဲအသိး ပှၤလၢအမၤစၢၤသုးမီၤစိရိၤမ့ၢ်ဂ့ၤ မၤပိာ်ထွဲဝဲသုးမီၤစိရိၤ အတၢ်သိၣ်တၢ်သီတၢ်ဘျၢ တၢ်ဘၣ်ဃးဒီးသုးမီၤစိရိၤတၢ်နဲၣ်လီၤတဖၣ် တၢ်ကဟံးထီၣ်ဖီၣ်ထီၣ်ဂ့ၢ်ဝီဒီးတၢ်ကရှဲပျီဝဲခဲလၢာ်န့ၣ် တၢ်ဟ့ၣ်ပလီၢ်တ့ၢ်ဝဲလံန့ၣ်လီၤ. စးထီၣ်ဖဲသုးမီၤစိရိၤ ဘိးဘၣ်ရၤလီၤဝဲလၢတၢ်ကဘၣ်ကဲသုးသီ သဲစးတၢ်ဘျၢဝံၤအလီၢ်ခံအံၤန့ၣ် ကၠဲၣ်ထိၣ်ကီၢ်ဆၣ်အပူၤ ပှၤလၢအမၤထွဲသုးမီၤစိရိၤအတၢ်နဲၣ်လီၤတဖၣ် ဘၣ်တၢ်ရှဲပျီကွံာ်ခးသံကွံာ်အီၤပှဲၤထီၣ်ဝဲသၢဂၤလံန့ၣ်လီၤ. တဲဝဲ အဝဲန့ၣ်တၢ်ကစီၣ်လၢခံဂၤတခါတဲပၠးဝဲဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်ဒီး သုမ့ၢ်ဘၣ်သးသ့ၣ်ညါလၢပသုနုာ်လီၤကွၢ်ဝဲဒၣ်ဖဲ အဝဲ စလဝံဖျၢၣ်န့ၣ် သးလွံၢ်တၢ်သံလီၤမ့ၢ်နီၤ. ဘၣ်မနုၤဃိဒီပုၢ်ဒီဝဲၢ်တဂၤ အဲၣ်ဒိးသ့ၣ်ညါဝဲထံၣ်ဝဲဒၣ်လၢတၢ်ဂီၤပူၤတဲဝဲဒၣ်မ့ၢ် BGF အတၢ်ဂ့ၢ်ခါလဲၤသးဒ်လဲၣ်မ့ၢ်နီၤ. အဝဲန့ၣ်လီၤမ့ၢ်နီၤ. ခီပညီဒီး အဝဲသ့ၣ်ကအိၣ်ဒီးကကရၢကရိထီၣ်ကမၤပှဲၤထီၣ်သုးဂံၢ်ဘါ ခဲသုးဂံၢ်ဘါဒုးအိၣ်လီၤမ့ၢ်နီၤ. ခီပညီဒီးကအိၣ်ဝဲတဖုအံၤစ့စ့ဒီး ပှၤတဘၣ်လဲၤမၤစိၤမၤဃၢၤဒီး အဝဲသ့ၣ်အိၣ်ဒၣ်တၢ်လီၢ်ဒ်န့ၣ် ဒီးသုသနူ policy တၢ်ရဲၣ်တၢ်ကျဲၤလီၤ. ခီပညီဒီးပှၤမ့ၢ်ပယီၤမ့ၢ်ဟဲဒီးမၤလၢတၢ်မုာ်တၢ်ခုၣ်သ့, ကညီမ့ၢ်ဟဲဒီးမၤလၢတၢ်မုာ်တၢ်ခုၣ်သ့, နမ့ၢ်ဟဲက့ၤပာ်ဖှိၣ်သးဒ်သိးယတဲလၢညါဘျီန့ၣ် မၤသးလၢပှၤတတူၢ်လိာ်ဘၣ်နီၤ. ခီပညီမ့ၢ်အိၣ်လီၤဆီဒၣ်တၢ် မ့ၢ်က့ၤပာ်ဖှိၣ်သးတပၤတပၤဒ်န့ၣ် ကဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲဒီး ဟီၣ်ကဝီၤတၢ်လီၢ်တၢ်ကျဲသ့ၣ်တဖၣ်န့ၣ် ကဘၣ်တူၢ်ဆူၣ်န့ၣ် တမ့ၢ်တၢ်ညီဘၣ်မ့ၢ်နီၤ. တၢ်သ့ၣ်တဖၣ်န့ၣ် ဘၣ်မၤထီၣ်ဝဲကရၢကရိထီၣ်ဝဲနံၣ်လၢနံၣ်နံၣ်မ့ၢ်နီၤ လၢအဝဲသ့ၣ်အဃိတၢ်ဒီး ကလဲၤဝဲဒၣ်သ့ကစၢ်ဒၣ်ဝဲတဖုသိးသိးဒီး ကအိၣ်ဝဲမုာ်မုာ်ခုၣ်ခုၣ် ဒီးကပၢကဆှၢဝဲဟီၣ်ကဝီၤလၢအအိၣ်ဝဲဒၣ်ဒူဖိသဝီသ့ၣ်တဖၣ်ဒီး ဒ်တၢ်မုာ်တၢ်ခုၣ်အကျဲအသိးဒ်န့ၣ်မ့ၢ်နီၤ. ဒ်လဲၣ်ဒ်လဲၣ်အီၤဒ်ဒီး အဝဲန့ၣ်မ့ၢ်ဝဲဒၣ် ထံရူၢ်ကီၢ်သဲးအတၢ်အိၣ်သးလၢမုၢ်မဆါတနံၤနီၤ ပှၤကညီဖိန့ၣ် အဝဲလဲၤသးဒ်လီၤ. အဝဲန့ၣ်လၢကပၢထံအီၣ် လၢကကီၢ်ကန့ၢ်အဂီၢ်သဲးဒ် တမ့ၢ်လၢပတဲဆါလီၤသးကဒဲဒဲတမ့ၢ်ဘၣ်. သနာ်က့ဒီးတၢ်ဃူတၢ်ဖိးဒုးအိၣ်ထီၣ်ဖးဒိၣ်လံ ပမ့ၢ်က့ၤကွၢ်ဒီးကဒုယီကယီန့ၣ် ပမ့ၢ်ကွၢ်ထီၣ်လၢအပူၤကွံာ် 1994 ဝံၤအလီၢ်ခံန့ၣ် ပမ့ၢ်ဒွးန့ၣ် ပကညီကလုာ်န့ၣ် တၢ်နံၣ် 20 ဘျဲၣ် ဘူးအီၣ်လၢ 30 ဃၣ်ဃၣ် လီၤပြံလီၤပြါလီၤမုၢ်လီၤဖးနီၤ တုၤဒၣ်လဲာ်လၢကီၢ်ဆၢဟီၣ်ကဝီၤသ့ၣ်တဖၣ်ဒၣ်လဲာ်န့ၣ် အဝဲမီၤစိရိၤသုးဟဲဆီလီၤသးန့ၢ်ခဲလၢာ်ထီၣ်မးန့ၢ်ခဲလၢာ် ဒီးပမ့ၢ်က့ၤကွၢ်ဖဲ 2024, 2023 ဒီးကီၢ်ဆၢဟီၣ်ကဝီၤသ့ၣ်တဖၣ်ဒီး မီၤစိရိၤသုးကလၢၤသ့ၣ်တဖၣ်လီၤက့ၤဝဲ သနာ်က့ပကညီကရၢကရိအီၤဒီးလီၤပြံလီၤပြါအါထီၣ် သနာ်က့အီၤဒီး ပမ့ၢ်က့ၤကွၢ်က့ၤလၢဟဲက့ၤပာ်ဖှိၣ်က့ၤသးနၢ်ပၢၢ်လိာ်သးဒီးအိၣ်ဒီးအါထီၣ်စ့ၢ်ကီးလီၤ. ဒ်န့ၣ်အသိးစ့ၢ်ကီးလီၤ. တနံၤဘၣ်တနံၤ တသီဘၣ်တသီဒီးကလဲၤဝဲနီၤ ခါလၢကဟဲဒီးကမၤကဒီးသးဒ်လဲၣ်အီၤဒ်န့ၣ် ပကကွၢ်ဒံးမးနီၤ တၢ်လၢတၢ်အိၣ်သးန့ၣ် ဆီတလဲအသးသ့လၢကိးဆၢကတီၢ်ဒဲးလီၤ. ပပာ်ဂၢၢ်ပာ်ကျၢၤအီၤတန့ၢ်ဒံးခဲလၢာ်ဘၣ်နီၤ. အဃိတၢ်ဒ်တၢ်ကစီၣ်တၢ်ရဲၣ်တၢ်ကျဲၤမ့ၢ်ဖျါထီၣ်မ့ၢ်အိၣ်သိးဒီးကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. အဝဲမ့ၢ်တၢ်ကစီၣ်တနံၤညါအံၤလၢခံဝီတဝီလၢယဟဲပာ်လီၤန့ၣ်လီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်ဟါလၢအဂ့ၤနၤလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် သုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤသုလီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ.